ကဲ ဒီပုၢ်ဝဲၢ်ပှၤဒိကနၣ်တၢ်သ့ၣ်, ခဲခဲအံၤ ယကဖးယုာ်စၢၤသုတၢ်တဲအသီတယုၢ် လၢအခိၣ်တီမ့ၢ်ဝဲ ဆီဖါကီၢ်ဒီးထွံၣ်ဟီၣ်ခိၣ်, ဆီဖါကီၢ်ဒီးထွံၣ်ဟီၣ်ခိၣ်. တဂီၤ, ဖဲထွံၣ်ဟီၣ်ခိၣ်တဒု ဃ့ၢ်ခီဘၣ်ဝဲစံာ်ပျီဖးလဲၢ်တဘ့ၣ်အခါန့ၣ်, အဝဲနၢ်ဟူဝဲဆီဖါကီၢ်တဘ့ၣ်အအိၣ်လီၤ. အဝဲဃုထံၣ်သ့ၣ်ညါဝဲဆီဖါကီၢ်အံၤအဂ့ၢ်ဒီး, သ့ၣ်ညါဝဲလၢဆီဖါကီၢ်အံၤ အိၣ်ဝဲလၢသ့ၣ်ဖါထီတထံၣ်လၢ အဆိကမိၣ်ဝဲလၢ မတၤတဂၤမးဖီအီၣ်အီၤတန့ၢ်ဘၣ်န့ၣ်လီၤ. ထွံၣ်ဟီၣ်ခိၣ်ကိးထီၣ်ဝဲဆူဆီဖါကီၢ်တဘ့ၣ်အအိၣ် လၢသ့ၣ်ဖါထီတထံၣ်အခံဒ်အံၤ, တခွါဆီဖါကီၢ်ဧၢ, ယမ့ၢ်ထံၣ်ဘၣ်နၤ ယသးကမုာ်ဆံးဒိၣ်လဲၣ်. ဘၣ်မနုၤအဃိ နတဟဲလီၤဆူသ့ၣ်အခီၣ်ထံး ဒ်သိးယကဆၢဂ့ၤဆၢဝါနၤကသ့ဂ့ၤဂ့ၤအဂီၢ်လဲၣ်. ဆီဖါကီၢ်စံးဆၢ, ယအဲၣ်ဒိးလဲၤလီၤကစီဒီ, ဘၣ်ဆၣ်ဒ်နသ့ၣ်ညါန့ၣ်အသိး, ဆၣ်ဖိကီၢ်ဖိတနီၤနီၤ တအဲၣ်ဒိးဆၢဂ့ၤဆၢဝါယၤနီတမံၤဘၣ်. အမဲာ်ညါ အဝဲဒၣ်ကဖီၣ်ယၤဒီးအီၣ်ကွံာ်ယၤတခီလီၤ. ထွံၣ်ဟီၣ်ခိၣ်တဲအါထီၣ်ဒ်အံၤ, ဘၣ်မနုၤအဃိလဲၣ်, ယတခွါသးဘိဧၢ, နကမိၣ်စံးနသးလၢ နတနၢ်ဟူဘၣ်တၢ်ကစီၣ်အံၤနီတဘျီဘၣ်ဧါ. ဆၣ်ဖိကီၢ်ဖိခဲလၢာ် အၢၣ်လီၤသကိးဝဲလၢ ကအိၣ်ဃူအိၣ်ဖိးတဂၤဒီးတဂၤလံ. ဖဲထွံၣ်ဟီၣ်ခိၣ်ကတိၤတၢ်အခါ, ဆီဖါကီၢ်ယူာ်ထီၣ်အကိာ်ဖးထီဒ်သိး ကထံၣ်ဘၣ်တၢ်တမံၤမံၤလၢအဟဲလၢအယံၤန့ၣ်လီၤ. ထွံၣ်ဟီၣ်ခိၣ်တခီ အဲၣ်ဒိးသ့ၣ်ညါဝဲ မ့ၢ်ဆီဖါကီၢ်အံၤကွၢ်တၢ်မနုၤလဲၣ်န့ၣ်လီၤ. ထွံၣ်ဟီၣ်ခိၣ်သံကွၢ်ဆီဖါကီၢ်ဒ်အံၤ, တခွါဧၢ, နထံၣ်တၢ်မနုၤလၢအထုးန့ၢ်နသိၣ်နသးလၢတၢ်ဖီခိၣ်န့ၣ်လဲၣ်. ဆီဖါကီၢ်စံးဝဲဒၣ်, အိ, တၢ်လၢအလီၤထုးန့ၢ်သိၣ်ထုးန့ၢ်သးတအိၣ်ထဲန့ၣ်ညါဘၣ်. ထဲဒၣ်ထွံၣ်မီၤစဲတဖုဧိၤ, ဟဲဃ့ၢ်လီၤလိၤလိၤဆူပအိၣ်အံၤချ့မး. မ့ၢ်လၢထွံၣ်ဟီၣ်ခိၣ်န့ၣ်ပျံၤထွံၣ်မီၤစဲအဃိ, ထွံၣ်ဟီၣ်ခိၣ်စံးဘၣ်ဝဲဆီဖါကီၢ်ဒ်အံၤ, ဝံသးစူၤယၤ, ယဆိကမိၣ်ယသးပ့ၤနီၣ်တၢ်တမံၤ. ဆီဖါကီၢ်သံကွၢ်ထွံၣ်ဟီၣ်ခိၣ်, တၢ်မနုၤကြီနၤလဲၣ်. ယဟဲလီၤဆူနအိၣ်ခဲအံၤဒ်သိး ယကကတိၤတၢ်ဒီးနၤလီၤ. နစံးလၢနတဘၣ်ပျံၤတၢ်လၢၤဘၣ်. ခဲအံၤနသ့ၣ်ညါတၢ်ဃူတၢ်ဖိးအတၢ်ရဲၣ်တၢ်ကျဲၤ လၢအလီၤလိၢ်လီၤလးအံၤန့ၣ် တမ့ၢ်အနီၢ်ကီၢ်ဘၣ်တခီဧါ. ဂ့ၤလံ, ထွံၣ်ဟီၣ်ခိၣ်စံးဆၢဖဲအကစးထီၣ်ဃ့ၢ်အခါဒ်အံၤ, ဘၣ်သ့ၣ်သ့ၣ်ထွံၣ်မီၤစဲတဖၣ်န့ၣ် တနၢ်ဟူတၢ်ဂ့ၢ်ဒ်အံၤဘၣ်. အဃိယကလဲၤဃ့တဲဘၣ်အဝဲသ့ၣ်နီၤ. ထဲန့ၣ်ဒီး ထွံၣ်ဟီၣ်ခိၣ်အံၤဃ့ၢ်ကွံာ်ဝဲလီၤ. ပှၤလီတၢ်အဖျဲၣ်ကတၢၢ်န့ၣ် ညီနုၢ်ဘၣ်တၢ်ဖီၣ်က့ၤအီၤလၢအကစၢ်ဒၣ်ဝဲအတၢ်လီတၢ်ဝ့ၤအဃိလီၤ. တၢ်လၢပျၢၤဖိအံၤ ကတၢၢ်ကွံာ်ဝဲဒၣ်ဖဲအံၤန့ၣ်လီၤ. တၢ်ဘျုးတၢ်ဖှိၣ်လီၤ.